ကဲ ကဲ, ဂီၤနံၤဟါနၤလၢအဂ့ၤ, သမူသကိးပုၢ်ဝဲၢ်နီၢ်ကၠီ, ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့, ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. န့ၣ်မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. အဝဲ တလၢယအဲၣ်ဒိးတဲတဂီၤညါအံၤ ဆၢဂ့ၤဆၢဝါဘၣ်သုကိးဂၤဒဲးလီၤ. အဃိသတးန့ၣ်ဒီး တနံၤညါအံၤတၢ်ကစီၣ် ကမ့ၢ်ဝဲဒၣ်သုးက့တၢတၢ်ကစီၣ် အတၢ်မၤနၢၤဖးဒိၣ်တခါ, ဒီးဆူညါတခါန့ၣ် မ့ၢ်ဝဲဒၣ်သုးက့သၢ အတၢ်ကစီၣ် အတၢ်မၤနၢၤ, ဒီးသုးက့ခံအတၢ်ကစီၣ်အတၢ်မၤနၢၤတခါန့ၣ်လီၤ. ဒီးဆူမဲာ်ညါတခါန့ၣ် ကမ့ၢ်ဝဲဒၣ်ရၢၢ်ခၢၣ် အတၢ်ဟူးတၢ်ဂဲၤ လၢတၢ်အိၣ်သးကဟဲဆူၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ် လၢတၢ်အိၣ်သးတကတီၢ်အဂီၢ်, ဒီးဆူညါတခါန့ၣ် အဝဲ ပကတဲလဲၣ် ပအိၣ်အတၢ်ဟဲကၠူကၠီၣ်ဝဲဒၣ်လၢကရံၣ်နံၣ်အကီၢ်, ဒီးဆူညါတခါန့ၣ် အဝဲ ပှၤလိၣ်ဘၣ်စ့ၢ်ကီးဝဲဒၣ် ခီပညီန့ၣ် ပကတဲလဲၣ် အမဲရကၤလိၣ်ဘၣ်ဝဲဒၣ် Greenland အကၠိစိန့ၣ်လီၤ. ဒီးတၢ်ဂုၤတၢ်ဂၤသ့ၣ်တဖၣ် ဖုၣ်ခီၣ်ဒီးတရူးအတ့မၤမူ အတၢ်ဖံးဆၢထီၣ်, ဒီး Russia ဒီး ပကတဲ Ukraine အတၢ်ဖံးဆၢထီၣ်, ဒီး Iran ဒီးအမဲရကၤအတၢ်ဖံးဆၢထီၣ်သ့ၣ်တဖၣ်န့ၣ် ကအိၣ်စ့ၢ်ကီးဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် ယဟံးန့ၢ်လၢ ခေတ်သစ် Media နီၢ်နီၢ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်အသးအိၣ်ဝဲဒၣ် တဘျုးသီလံ. နခီဖျိလၢအဝဲန့ၣ်န့ၣ် ပကထံၣ်ဘၣ်လၢဒ်သိး KNLA မ့ၢ်ဂ့ၤ, KNU တၢ်တီခိၣ်ရိၣ်မဲဖီလာ်မ့ၢ်ဂ့ၤ, ဟီဒီး ပကတဲလၢ စစ်ရေး ဒ်သိးဒုးယၤရဲၣ်ကျဲၤမ့ၢ်ဂ့ၤ, ထံရူၢ်ကီၢ်သဲးမ့ၢ်ဂ့ၤ, လၢတၢ်အိၣ်သးတကတီၢ်အဂီၢ်, ဒီးအဝဲန့ၣ်ကဘၣ်မၤဆိဝဲဒၣ်တၢ်ဘံၣ်တၢ်ဘၢ, အဃိသတးန့ၣ် တၢ်ကစီၣ်န့ၣ်မ့ၢ်ထုးထီၣ်တဘျီဃီတဘျီဃီန့ၣ် မ့ၢ်တဘျီတခီၣ်န့ၣ် အဝဲကဲထီၣ်ဝဲဘၣ်ဒိဝဲဒၣ်တၢ်ဘံၣ်တၢ်ဘၢန့ၣ်အိၣ်လီၤ. အဃိသတးန့ၣ် အဝဲတထုးထီၣ်ဝဲဒၣ်တၢ်ဘံၣ်တၢ်, ခီပညီန့ၣ် တထုးထီၣ်တဘျီဃီဘၣ်န့ၣ်လီၤ. အဝဲခဲအံၤန့ၣ် ပယီၤဖဲလၢအမၤဝဲဒၣ် ရွေးကောက်ပွဲ အဆၢကတီၢ် ခီပညီန့ၣ် election တၢ်ဃုထၢအဆၢကတီၢ်တၢ်ဖးအမူအဝဲအံၤန့ၣ် ပထံၣ်ဘၣ်လၢဘံလ့ ကီၢ်ဆၣ်န့ၣ် ပယီၤန့ၣ် အဝဲန့ၣ် ဒ်သိးလၢကဟံးထီၣ်ဝဲဒၣ် ပကတဲလၢ ကတိၤဆဲးထီၣ်ဒၣ် နယ်မြေလုံခြုံရေး တၢ်ဘံၣ်တၢ်ဘၢအဂီၢ်န့ၣ် အဝဲထိအါထီၣ်ဝဲဒၣ်အသုးကျိၤန့ၣ်လီၤ. ဒီးဖဲလၢအထိအါထီၣ်အသုးကျိၤခါန့ၣ် PDF ဒီး KNLA လၢအအိၣ်ဝဲဒၣ်လၢ KNU တၢ်တီခိၣ်ရိၣ်မဲဖီလာ်သ့ၣ်တဖၣ်န့ၣ် ကွၢ်ဆၢၣ်မဲာ်ဝဲ, ဒီးအဝဲန့ၣ်န့ၣ် တၢ်ဘၣ်ဒိဆါဒိၣ်ကတၢၢ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် ပှၤမၤဝဲဒၣ်လၢ ပကတဲ ambush ခီပညီန့ၣ် ဒ်သိးပှၤခိးယွဲအလၢမ့ၣ်ပိၢ်သ့ၣ်တဖၣ်န့ၣ်လီၤ. ဒီးဖဲလၢပှၤခိးယွဲအလၢမ့ၣ်ပိၢ်အဆၢကတီၢ်န့ၣ် ပထံၣ်ဘၣ်လၢ ခီပညီန့ၣ် ကသံပှဲၤဂၤပှဲၤဂၤဒီး အဝဲ ပှၤတတဲလီၤတံၢ်ဘၣ် ဒီးပှၤတပာ်ပနီၣ်လီၤတံၢ်လီၤဆဲးဘၣ်. နာ်က့ထဲတမံၤဃီန့ၣ် အဝဲတဲဝဲဒၣ်လၢ သံဝဲဒၣ် ဒီဖုဒီဂီၢ်လီၤ. ဒီးတကးဒံးဘၣ်န့ၣ် လၢပကတဲလၢ ဒိတၢ်အ့မူ အခီပညီသုးရ့ၣ်ခိၣ်ခံ စ့ၢ်ကီးန့ၣ်သံဝဲဒၣ်န့ၣ်လီၤ. ဒီးလၢတၢ်ဂ့ၢ်ဒ်အံၤအဃိသတးဒီး အဝဲန့ၣ် ပကတဲလၢ ခေတ်သစ် Media ပာ်ဖျါထီၣ်က့ၤဒၣ်ဖဲတဂီၤညါအံၤလီၤ. ခီပညီန့ၣ် တၢ်ဒုးကဲထီၣ်တဘျီဃီ မ့ၢ်ဆှၢတၢ်ကစီၣ်တဘျီဃီန့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤလၢအအိၣ်လီၢ်ကဝီၤဖိအမဲာ်ညါအပူၤန့ၣ်လီၤ. ဒီးဒ်န့ၣ်အသိးမုၢ်ဂီၤန့ၣ် ယထံၣ်ဝဲဒၣ်လၢ PDF တဂၤကွဲးဒၣ်လံာ်အိၣ်တခါ တဲဝဲဒၣ်လၢ ပှၤတၢ်ပၢၢ်ဆၢဖိသ့ၣ်တဖၣ် ဒ်သိးလၢပှၤပာ်လီၤလၢ UG မ့ၢ်ဂ့ၤ, ဒ်သိးကအိၣ်လၢ underground ကအိၣ်လၢတၢ်ခိသိၣ်ခိလံာ်ပူၤ လၢခုပူၤဝ့ၢ်ပူၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်တသ့ဘၣ်. တနီၤနီၤန့ၣ် အိၣ်ဝဲဒၣ်ပကတဲလၢ လၢအံၤလၢနံၤလၢအံၤလၢဘၣ် အဃိသတးဒီး တုၤလၢတၢ်ဂ့ၢ်တၢ်ကျိၤဖီလာ်ထီၣ် ဒီးအဝဲန့ၣ်န့ၣ် ပှၤဖီၣ်န့ၢ်အီၤ, ပှၤဖီၣ်န့ၢ်အီၤဒီး တုၤလၢပှၤညံစဲအီၤ, ဒီးဘီန့ၣ် ပှၤစံးကွၢ်အီၤ, ဘီန့ၣ် ပကတဲလၢ ပကတဲလဲၣ်န့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဖျါထီၣ်, ဒီးတုၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဖျါထီၣ်ဘျီန့ၣ် ကဲထီၣ်ဝဲဒၣ် တၢ်ကီတၢ်ခဲ ဒီးပကတဲဒိၣ်ဒိၣ်မုၢ်မုၢ် လၢနီၣ်ဂံၢ် 1 ထံၣ်န့ၣ် ဒူဖိသဝီဖိလၢအဘၣ်ထွဲလိာ်အသး, ဒီးဒူဖိသဝီဖိလၢအတၢ်မၤစၢၤတ့ၢ်အီၤသ့ၣ်တဖၣ်အဂီၢ်န့ၣ်လီၤ. ဒီးဒ်န့ၣ်အသိး တကးဒံးဘၣ်န့ၣ် တုၤလၢပှၤဖီၣ်န့ၢ်အီၤဘျီန့ၣ် အဝဲတၢ်ဘၣ်ဒိဘၣ်ထံးန့ၣ်အိၣ်ထီၣ်စ့ၢ်ကီး လၢပကတဲလဲၣ်န့ၣ် လၢသုးမုၢ်သံၣ်ဘိ လၢအအိၣ်ထီၣ်ဝဲဒၣ်လၢတၢ်မဲာ်ညါသ့ၣ်တဖၣ်အဂီၢ် ဒ်သိးတၢ်ဘံၣ်တၢ်ဘၢတၢ်လ့ၣ်လိၤခါထီၣ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ် စံးဝဲဒၣ်လၢပှၤလၢတၢ်ပာ်လီၤသ့ၣ်တဖၣ်န့ၣ် ကြၢးဟံးန့ၢ်မူဒါ ဒီးကြၢးအိၣ်ဝဲဒၣ် တံၢ်တံၢ်ဒဲဒဲ ကြၢးအိၣ်ဝဲဒၣ်ဘံၣ်ဘံၣ်ဘၢဘၢစ့ၢ်ကီးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲသုးက့သၢတၢ်ဒုး ခီပညီန့ၣ် မ့ၢ်ကွၢ်က့ၤလၢ ရွေးကောက်ပွဲ ပထမလဲၤ ခီပညီန့ၣ် ပတဲလၢ first wave မ့ၢ်နီၤ လဲၤတၢတလဲၤ ခီပညီန့ၣ် အမၤဝဲဒၣ်တၢတဝီန့ၣ် ပကတဲ မၤဝဲဒၣ်ဒုးဝံၤလံ လၢ December 28 သီ ဒီးခဲအံၤန့ၣ် အိၣ်ဒီးတၢ်ရဲၣ်တၢ်ကျဲၤလၢ ကမၤဝဲဒၣ်ဆူညါန့ၣ်လီၤ. ဒီးကမၤဝဲဒၣ်ဆူညါအဂီၢ်န့ၣ် ခဲအံၤန့ၣ် ပကတဲဒ်သိးလၢ ကၠီတကါမ့ၢ်ဂ့ၤ, ဖၠူမ့ၢ်ဂ့ၤ, မိမ့ၢ်ဂ့ၤ, တၢ်လီၢ်တၢ်ကျဲသ့ၣ်တဖၣ်န့ၣ် ပထံၣ်ဘၣ်လၢပယီၤအသုးသ့ၣ်တဖၣ်န့ၣ် ကမၤဝဲဒၣ် ဒီးဖဲလၢကမၤဝဲဒၣ်အခါန့ၣ် တုၤလၢ မၠဲယိၤဒၣ်လဲာ်န့ၣ် အဝဲပှၤကညီ KNLA ဒီး PDF သုးပာ်ဖှိၣ်သ့ၣ်တဖၣ် လဲၤခးအီၤလၢ drone ဒီးတၢ်ဘၣ်ဒိဘၣ်ထံးဒီးအတၢ်သံတၢ်ပှၢ်အိၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ်န့ၣ် အဝဲတၢ်သံတၢ်ပှၢ်အိၣ်ဒ်န့ၣ်အဃိသတး ဒီးအဝဲန့ၣ်ကဲထီၣ်ဝဲဒၣ်တၢ်တခါလၢ ခီပညီန့ၣ် ကဲထီၣ်ဝဲဒၣ်တခါလၢတၢ်တံာ်တာ်လၢအဂီၢ်ဖးဒိၣ်လီၤ. ဒီးတကးဒံးဘၣ်န့ၣ် အဝဲဖဲတၢ်ဒုးတၢ်ယၤမဟါလၢတီယွဲအ့မ့ၢ်ဂ့ၤ, ဒီးပကတဲလၢဖၠူအကပၤဖဲန့ၣ်မ့ၢ်ဂ့ၤ သ့ၣ်တဖၣ်န့ၣ် ပထံၣ်ဘၣ်လၢတၢ်ဂီၤမူပူၤန့ၣ် PDF သုး ဒီး KNLA သုးသ့ၣ်တဖၣ်န့ၣ် လဲၤဟူးဂဲၤဒၣ်လၢတၢ်ကိးပူၤသ့ၣ်တဖၣ်န့ၣ်လီၤ. ဒီးတုၤလၢအဟူးဂဲၤဝဲဒၣ်လၢတၢ်ကိးပူၤန့ၣ် ဝံၤဒီး အဝဲန့ၣ်န့ၣ် ပယီၤ ပကတဲလဲၣ် ပယီၤအသုးဒီးဘၣ်သံဝဲဒၣ်ဒီဒူၣ်မး ဒီးပှၤမၤန့ၢ်စ့ၢ်ကီးဒီး ကျိဝၣ်သ့ၣ်တဖၣ်ဒီဒူၣ်လီၤ. နာ်က့န့ၣ် လီၤလီၤဆီဆီပှၤသံလၢအခိၣ်ဒိၣ်န့ၣ်အိၣ်ဝဲဒၣ်တမံၤလဲၣ်န့ၣ် ပကတဲလၢခယဲၢ်ပတီၢ်မး လၢကီၢ်ရ့ၣ်အပတီၢ် လၢအမ့ၢ်ဝဲဒၣ် ဒုတိယညွှန်ကြားရေးမှူး အခီပညီန့ၣ် ပကတဲပှၤနဲၣ်တၢ်သး director ပကတဲလၢ vice director လၢအဝဲန့ၣ် district ဒီတဘ့ၣ်ညါအပူၤ ဒီးဖဲမဟါန့ၣ် အဝဲန့ၣ်န့ၣ် ဘၣ်သံဝဲဒၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးလၢတၢ်သံဒ်န့ၣ်အဃိသတးဒီး ပထံၣ်ဘၣ်လၢ ပယီၤအသုးနာ်က့န့ၣ် သူအါထီၣ်ဝဲဒၣ်ဒ်သိး drone မ့ၢ်ဂ့ၤ helicopter မ့ၢ်ဂ့ၤ ဒီးသူအါထီၣ်စ့ၢ်ကီးဝဲဒၣ်ဒီး ပကတဲလၢ အအံၤမး ဒ်သိးကဘီယူၤဒုးသုးမ့ၢ်ဂ့ၤ တၢ်စုကဝဲၤဒိၣ်သ့ၣ်တဖၣ်မ့ၢ်ဂ့ၤန့ၣ် သူအါထီၣ်ဝဲဒၣ်လီၤ. ဒီးတၢ်ဒုးတၢ်ယၤန့ၣ် ဆူၣ်ဝဲဒၣ်အဖၢလီၤ. နာ်က့ဟီန့ၣ် နီၢ်နီၢ်ဟီမ့မ့ၢ်ဒ်သိးလၢပကတဲတၢ်ခွဲးန့ၣ်န့ၣ် အိၣ်ပကတဲလၢပူတွဲ အဝဲန့ၣ်န့ၣ် ပူတွဲမးနီၤ ခီပညီန့ၣ် တၢ်ပၢသကိးတၢ် တၢ်လဲၤသကိး လၢပှၤ NUG ဒီး PDF KNLA ဒီး KNU အဘၢၣ်စၢၤ အဃိသတးဒီးအဝဲန့ၣ်န့ၣ် ပကတဲလၢပှၤခံဖုအဘၢၣ်စၢၤမးနီၤ. နာ်က့ဟီန့ၣ် မ့မ့ၢ်လၢပှၤတဖုအီၤန့ၣ် မ့ၢ်ဆိကမိၣ်သးလၢတၢ်ဒုးတၢ်ယၤတဝံၤဒံးဘၣ်အဆၢကတီၢ်န့ၣ် ပှၤတထုးဖျါထီၣ်ဝဲဒၣ် statement ပှၤတထုးဖျါထီၣ်ဝဲဒၣ်တၢ်ဂၤနီတမံၤဘၣ်. နာ်က့န့ၣ် ခီဖျိလၢအဝဲန့ၣ်န့ၣ် အိၣ်ဝဲဒၣ် ခီပညီန့ၣ် ပကတဲလၢအဝဲသ့ၣ်တဖၣ်န့ၣ် ခီဖျိလၢအိၣ်ဝဲဒၣ်လူၤပာ်ဃုာ်ဒီး PDF အဃိသတးန့ၣ်န့ၣ် တၢ်ကစီၣ်သ့ၣ်တဖၣ်န့ၣ် အဝဲပှၤထုးဖျါထီၣ်န့ၣ်လီၤ. ဒီးတၢ်ကစီၣ်န့ၣ် ကွဲးဒၣ်လၢခီပညီစံးတီမံး ပကတဲလၢ ကူလိာ်ကျိသ့ၣ်နီၤ, စံးတီမံးနီၤ ကူလိာ်ကျိ, ကူလိာ်ကျိန့ၣ် မုၢ်ထီၣ်မုၢ်နုာ်ခံပာ်လၢာ်န့ၣ်ခဲန့ၣ် တၢ်ဒုးတၢ်ယၤဆူၣ်ဝဲဒၣ်, ဒီးတုၤဒၣ်လဲာ်လၢအဝဲန့ၣ် နေပြည်တော် ဒီးမါတလ့ ဒီးပကတဲလၢဝ့ၢ်တကူ အကျဲလီၢ်လံၤမ့ၢ်ဂ့ၤ ကျဲသီမ့ၢ်ဂ့ၤန့ၣ် ပယီၤသုးခဲန့ၣ် တၢ်ဘံၣ်တၢ်ဘၢတအိၣ်လၢလၢအဂီၢ်ဘၣ်. ဒီးတကးဒံးဘၣ်န့ၣ် ပထံၣ်ဘၣ်လၢတၢ်ဒုးကဲထီၣ်ဒ်န့ၣ်အဃိသတးန့ၣ် ကါဖးဒိၣ်သ့ၣ်တဖၣ် အဝဲန့ၣ်ဘၣ်အိၣ်ပတုာ်ကွံာ်ဝဲဒၣ်လၢ ကျဲကပိာ်ကျဲကပၤသ့ၣ်တဖၣ်န့ၣ် ကွၢ်လၢတၢ်ဂီၤပူၤန့ၣ် အဝဲအိၣ်ဝဲဒၣ်အါမးန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်လၢပှၤမၤ ရွေးကောက်ပွဲ ပကတဲပှၤမၤ election န့ၣ် အဝဲပထံၣ်ဘၣ်လၢ ခီပညီန့ၣ် ပှၤတဘၣ်ကၠိၣ်ဒီးကျိဒီးဝၣ်တၢ်လၢစုဆူၣ်ခီၣ်တကးလၢမၤသံတၢ်ဘၣ်. ဘၣ်ဆၣ်သနာ်က့န့ၣ် လၢဖၣ်ပူၣ်အကိးညါပူၤန့ၣ် ပကတဲပယီၤဒုးမၤဝဲဒၣ်တသ့ဘၣ်ဆၣ်သနာ်က့န့ၣ် လၢ ဗျူဟာ ဖဲန့ၣ်အီၤဒုးမၤထီၣ်ဒၣ်မဲယိၤယဲ ခီပညီန့ၣ် မၤဝဲဒၣ်ဒ်သိးလၢ ပှၤကနၣ်န့ၢ်အီၤခါအီၤန့ၣ် ဘၣ်ဆၣ်သနာ်က့ဝ့ၢ်ဟီဒုးပှၤတအိၣ်နီတဂၤဘၣ်. နန့ၣ် အဝဲမၤထီၣ်ဝဲဒၣ် ရွေးကောက်ပွဲဟီဒုးလၢဝ့ၢ်အချၢ ပကတဲလဲၣ်ဝ့ၢ်အချၢလီၤမး တၢ်ခီပညီလၢ ဗျူဟာကုန်း လီၤဒီး အဝဲန့ၣ်ဒီး ပာ်ထီၣ်စ့ၢ်ကီးဒၣ်နီၤ ဒီးပထံၣ်ဘၣ်မဟါန့ၣ် အဝဲအိၣ်စ့ၢ်ကီးဒီး ခီပညီ BGF အသုးခိၣ်တဂၤ ဖဲလဲၤဟ့ၣ်မဲအဆၢကတီၢ်န့ၣ် အဝဲကၠိၣ်ဒီကျိလီၤန့ၣ် အဝဲလၢ Telegram အပူၤန့ၣ်ပာ်ဖျါထီၣ်ဝဲလီၤ. ဘၣ်မနုၤအဃိလၢပဘၣ်တဲန့ၣ်လဲၣ်န့ၣ် အဝဲသ့ၣ်တဖၣ်န့ၣ် ခီဖျိလၢအိၣ်ဒီးတၢ်စုကဝဲၤ ဒီးအဝဲန့ၣ် ဆ့ဆီဝဲဒၣ်တၢ်န့ၣ် အိၣ်ဝဲဒၣ်ကလုာ်ကလုာ်လီၤန့ၣ် ပှၤကိးဂၤဒဲးသ့ၣ်ညါလီၤ. ဒီးပှၤလၢအလဲၤမၤတၢ်ဒ်န့ၣ်တဂၤန့ၣ် မ့ၢ်ဝဲဒၣ် ပကတဲလၢ KNA နံၣ်သိလိမ့ၢ်နီၤ နံၣ်သိလိ ခီပညီန့ၣ် KNA အနံၣ်သိလိ အထောက်လှမ်းရေးမှူး ပကတဲလၢပ့ၤဆှါခိၣ်တဂၤန့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးဒၣ်န့ၣ်လီၤ. ဒီးမ့ၢ်ကွၢ်က့ၤလၢတၢ်အိၣ်သးဒ်န့ၣ်အဃိသတး ဒ်သိကမါမီၢ်မ့ၢ်ဂ့ၤ လၢတၢ်မနုၤမ့ၢ်ဂ့ၤန့ၣ် ဖၣ်ပူၣ်မ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် သိနၢၤဝဲဒၣ် သုးတၢ်စိတၢ်ကမီၤလီၤန့ၣ် အဝဲပှၤကိးဂၤဒဲးသ့ၣ်ညါလီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် ခဲအံၤန့ၣ် မ့ၢ်ကွၢ်က့ၤလၢ USDP party ပကတဲလၢ ကြံ့ခိုင်ရေးပါတီ ကြံ့ခိုင်ရေးပါတီန့ၣ် အဝဲခဲအံၤန့ၣ် အနၢၤဝဲဒၣ်တၢ်လၢကီၢ်ပယီၤဒီတဘ့ၣ်န့ၣ် တၢ်ဃုထၢန့ၣ် နၢၤဝဲဒၣ်တၢ်လၢ ခီပညီနၢၤဝဲဒၣ်တၢ်န့ၣ် အိၣ်ဝဲဒၣ် ပှၤ ခီပညီ နၢၤဝဲဒၣ်တၢ်လၢဝ့ၢ်အဖျၢၣ် 60 အပူၤမ့ၢ်နီၤ, ဖျၢၣ် 60 အပူၤန့ၣ်လီၤန့ၣ် အဝဲပာ်ဖျါအီၤစ့ၢ်ကီးလီၤ. ဘၣ်ဆၣ်သနာ်က့န့ၣ် တၢ်လီၢ်တၢ်ကျဲတနီၤနီၤန့ၣ် ခီဖျိလၢ PDF ပၢမ့ၢ်ဂ့ၤ ကလုာ်ဒူၣ်ဖိသ့ၣ်တဖၣ်ပၢဘၣ်က့ၤမ့ၢ်ဂ့ၤ အဃိသတးန့ၣ် မၤဒၣ် ရွေးကောက်ပွဲ သ့ၣ်တဖၣ်န့ၣ် တန့ၢ်တသ့ဘၣ်န့ၣ်လီၤန့ၣ် အဝဲတၢ်ကစီၣ် ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိး ပယီၤ မင်းအောင်လှိုင် မီၤစိရိၤမင်းအောင်လှိုင်န့ၣ် အဝဲဖဲမဟါတနံၤလီၤ အဝဲလဲၤတုၤစ့ၢ်ကီးဝဲဒၣ်လၢ ပကတဲလၢဝ့ၢ်တကူၣ် မဲယိၤလၢခီပညီန့ၣ် ပှၤက ရွေးဝဲဒၣ်မဲပှၤခံဖုတဖုမ့ၢ်နီၤ. အဃိသတးန့ၣ်ဒီး အဝဲန့ၣ်န့ၣ် ရွေးဒၣ်မဲဝဲန့ၣ် ဒီး ကဃုဒၣ် နိုင်ငံရေးထွက်ပေါက် အဂီၢ်န့ၣ် အဝဲပထံၣ်ဘၣ်လၢလဲၤဝဲဒၣ်တုၤ ဘၣ်ဆၣ်သနာ်က့န့ၣ် ပှၤဟ့ၣ်မဲသ့ၣ်တဖၣ်န့ၣ် စှၤဝဲဒၣ်ဒိၣ်မး, ဒီးလၢစှၤဝဲဒၣ်န့ၣ် အဃိသတးဒီးလဲၤ ဒီးအသုးမုၢ်သံၣ်ဘိ ဒီးအဝဲန့ၣ်ကိးဝဲဒၣ်တၢ်ကလုၢ်ဖးဒိၣ်အပူၤ လၢခီပညီန့ၣ် ပှၤကဘၣ်ဟဲဆှၢမဲ ပှၤကဘၣ်ဟဲ မၤဂၢၢ်မၤကျၢၤဒီးထံကီၢ်န့ၣ်လီၤန့ၣ် အဝဲ တၢ်လၢအဝဲသ့ၣ်တဖၣ်ပာ်ဖျါန့ၣ်လီၤ. ဒီးဆူမဲာ်ညါတခါ ခီပညီ ယအဲၣ်ဒိးတဲန့ၣ် ဘၣ်ထွဲဘၣ်ဃးဒီး ကြားဖြတ် အဂ့ၢ်အကျိၤလီၤ. အဝဲ ပကတဲလဲၣ်န့ၣ် အမဲရကၤ ခဲအံၤန့ၣ် ကနုာ်လီၤမၤတၢ်ရဲဝဲဒၣ်လၢကီၢ်ပယီၤပူၤန့ၣ် တနုာ်လီၤဘၣ်. ဒီးအဝဲန့ၣ်န့ၣ် ခီဖျိလၢတၢ်ပတ့ပခးတၢ်ရှုံးထွံအိၣ်ဝဲဒၣ်ကလုာ်ကလုာ် တၢ်ဘှံးဘှါစၢၤသၢအိၣ်ဒံးအဃိသတးန့ၣ်န့ၣ် အဝဲဖီၣ်လိာ်အစုဒီးယိၤ လၢအဖီၣ်လိာ်စုဒီးယိၤအဃိသတးန့ၣ်န့ၣ် အဝဲဟ့ၣ်လီၤတၢ်ကလုၢ် လၢအဝဲန့ၣ်န့ၣ် ဖဲအထံၣ်လိာ်အသးန့ၣ် ပူၤကွံာ်မဟါတယံာ်ဒံးဘၣ် 6 သီ 7 သီဖဲန့ၣ်လီၤ. ဒီးအဝဲထံၣ်လိာ်အသးန့ၣ် ထံၣ်ဝဲဒၣ်လၢ ယိၤပဒိၣ်န့ၣ် ပှၤဟ့ၣ်လီၤအကျိၣ်စ့ လၢကမၤရှဲမၤလဲကဝးမ့ၢ်နီၤ, ကမၤပျီမၤလ့ၤမၤပျီကွံာ်ဝဲဒၣ် casino က့ဘျ့အဂီၢ်န့ၣ် အတၢ်ဟ့ၣ်လီၤ ပကတဲ dollar အခီပညီန့ၣ် အကကွဲၢ် ပကတဲလဲၣ်န့ၣ် အသန်း 100 မ့ၢ်နီၤ, သ့ 100 နီၤ, အကလီၢ် 100 လၢ dollar န့ၣ်လီၤ. အဝဲတဲလိာ်အသးဝံၤဒီး အဝဲန့ၣ်စဲဝဲဒၣ် contract လၢကဖံးသကိးမၤသကိးဝဲဒၣ်န့ၣ်လီၤ. ဒီးပကွၢ်ကဒါက့ၤ ခဲအံၤ လၢစီၤမ့ထိစ့ၢ်ကီး အတဲလီၤတၢ်တခါန့ၣ်နီၤ, ယဟံးန့ၢ်တၢ်ကစီၣ်တခါ ယဟံးန့ၢ်လၢ Popular News န့ၣ်လီၤ. အဝဲကွဲးဝဲဒၣ်ဒ်လဲၣ်န့ၣ် အဝဲပှၤသံကွၢ်ဒီး စံးဆၢဝဲဒၣ် ဘၣ်ထွဲဘၣ်ဃးလၢပှၤမၤဝဲဒၣ် က့ဘျ့မ့ၢ်ဂ့ၤ, ပှၤမၤဝဲဒၣ် ပကတဲ traffic က့မ့ၢ်ဂ့ၤ, ဒီးပှၤမၤဝဲဒၣ် ပကတဲဒ်သိးလၢ scammer မ့ၢ်ဂ့ၤ, တၢ်ဂ့ၢ်ကလုာ်ကလုာ်သ့ၣ်တဖၣ်န့ၣ် အဝဲဘိးဘၣ်သ့ၣ်ညါလီၤဝံၤလံ. အဲၣ်ဒိးတဲဝဲဒၣ်ဒီး target ဒုးလိၤလိၤလီၤလၢ KNA လီၤမ့ၢ်နီၤ. အဝဲတဲဒၣ်လၢ ပှၤသ့ၣ်တဖၣ်အံၤ ပှၤလၢအမၤတၢ်သ့ၣ်တဖၣ်န့ၣ်န့ၣ် ခီပညီန့ၣ် ပကဘၣ်ဟ့ၣ်အီၤ တၢ်ခွဲးတၢ်ယာ် လၢ ပုဂ္ဂိုလ်ရေး မ့ၢ်ဂ့ၤ တၢ်ခွဲးတၢ်ယာ် ဒ်လဲၣ်ဒ်လဲၣ်မ့ၢ်ဂ့ၤန့ၣ် အဝဲပဟ့ၣ်အီၤတသ့ဘၣ်. အဝဲပကဘၣ်မၤဝဲဒၣ် တ့ၢ်တ့ၢ်ဖျုဖျု တုၤလီၤထီၣ်ဘး ဒ်သိးလၢအဝဲန့ၣ်န့ၣ် ကသ့ၣ်ညါလီၤသး, ပကတဲလၢကမၤဝဲဒၣ်တ့ၢ်တ့ၢ်ဖျုဖျု န့ၣ်လီၤန့ၣ် အဝဲထုးထီၣ်တၢ်ကလုၢ် ဒီးတဲလီၤစ့ၢ်ကီးလၢ social media မ့ၢ်ညါလီၤ. ဒီးလၢကမၤဝဲဒၣ်တ့ၢ်တ့ၢ်ဖျုဖျုဒ်အံၤအဃိသတးဒီး ပကွၢ်က့ၤလၢမ့မ့ၢ်လၢကိးကါသ့ၣ်တဖၣ်ဟီန့ၣ် အဝဲအါတက့ၢ်လၢ အတၢ်က့ၤမၤသကိးတၢ်ဒီး ဒီးအဝဲဖီၣ်န့ၢ်ဝဲ ဒီးအဝဲန့ၣ်န့ၣ် ဆှၢဒၣ်ဆူတရူးအအိၣ်တပၤန့ၣ်လီၤ. ဘၣ်ဆၣ်သနာ်က့ဟီန့ၣ် မ့မ့ၢ်လၢ KNA ဟီဒီးတၢ်အိၣ်သးဒီး ပတယါတဘၣ် ပတွဲဆဲးအီၤ ပဒွးတဘၣ်လီၤတံၢ်ဘၣ် ပတမ့ၢ်ဝံဘၣ်. အဃိသတးန့ၣ်န့ၣ် အဝဲ ခီဒီးတဲဒၣ် target လိၤလိၤလၢ KNA ဟီဒီး တၢ်ကဘၣ်မၤအီၤ ပြတ်ပြတ်သားသား ခီပညီတုၤလီၤထီၣ်ဘး တၢ်ကဘၣ်ဟံးအီၤ ဂ့ၢ်ဝီတ့ၢ်တ့ၢ်ဖျုဖျုလီၤန့ၣ် အဝဲတဲလီၤစ့ၢ်ကီးဝဲဒၣ်လၢ တၢ်ကစီၣ်အပူၤန့ၣ်လီၤ. ဒီးဆူမဲာ်ညါတခါ ယအဲၣ်ဒိးတဲလၢပအိၣ်လီၤ. ပအိၣ်န့ၣ် ပကွၢ်က့ၤလၢမၤဝံးတဲလီၤဝဲဒၣ် အိၣ်လံတဘျုးသီလံ. အဝဲတဲဒၣ်လၢခီပညီဟဲကၠူကၠီၣ်ဝဲဒၣ်စ့လၢ ခီပညီန့ၣ် ကရ့ၣ်နံၣ်အကီၢ်န့ၣ်လီၤ. ဒီးပကွၢ်က့ၤလၢဖဲတၢ်ဂီၤဟးထီၣ်တခါ ယဟံးန့ၢ်လၢသ့စ့ၣ် အတၢ် page အပူၤ, ဒီးအဝဲန့ၣ်န့ၣ် ပာ်လီၤဝဲဒၣ်ဒီး ပှၤဖီၣ်န့ၢ်ဝဲဒၣ် ပကတဲ ပှၤဖီၣ်န့ၢ်ဝဲဒၣ်ဒုၣ်ဒါသၢ ဒီဖုဒီဂီၤ, ဒီးပာ်ဒီးတၢ်စုကဝဲၤဒီးကျိဒီးဝၣ်န့ၣ် ဒီဖုဒီဂီၤလီၤ. ဒီးဖဲလၢအပာ်ဝဲဒၣ်ဒ်န့ၣ်အဆၢကတီၢ်န့ၣ် ပှၤသံကွၢ်သံဒိးအီၤ, ဒီးအဝဲစံးဝဲဒၣ်လၢပှၤသ့ၣ်တဖၣ်န့ၣ် မ့ၢ်ဝဲဒၣ် ပအိၣ် ခီပညီန့ၣ် ပကတဲ PNO လၢအပာ်ဖှိၣ်မၤသကိးတၢ်ဒီးပယီၤ ဒီးကဲဝဲဒၣ် ပြည်သူ့စစ် လၢအဒုးစၢၤပယီၤတၢ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါအီၤစ့ၢ်ကီးန့ၣ်လီၤ. လၢပာ်ဖျါအီၤဒ်န့ၣ်အဃိသတးဒီး မၤဝံတဲန့ၣ်တမ့ၢ်လၢ်လၢကမၣ်ဘၣ်မ့ၢ်နီၤ. ခီပညီန့ၣ် နမ့ၢ်အဲၣ်ဒိးအိၣ်လၢ ကိုယ်ပိုင်အုပ်ချုပ်ခွင့် ကိုယ်ပိုင်ပြဌာန်းခွင့် ခီပညီ self determination, self determination မ့ၢ်ဂ့ၤ, ပကတဲလၢ နကစၢ်လီၢ်ကဝီၤဒၣ်ဝဲန့ၣ် နအိၣ်သ့လီၤမး. တလိၣ်လၢနဟဲဒုးယီၤပှၤတၢ်ဒီး နဟဲပာ်ဖှိၣ်မၤသကိး နဟဲတုၤလၢနဟဲဒုးနဟဲပာ်ဖှိၣ်မၤသကိးန့ၣ်ဘျီန့ၣ် ကဲဝဲဒၣ်တၢ်တခါလၢ မ့ၢ်ဒၣ်လၢနမၤသကိးတၢ်ဒီးမီၤစိရိၤလီၤန့ၣ် အဝဲမၤဝံပာ်ဖျါထီၣ်စ့ၢ်ကီးဒၣ်န့ၣ်လီၤ. အဝဲတခါ ဒီးဆူညါတခါန့ၣ် တၢ်လၢယအဲၣ်ဒိးတဲဟီန့ၣ် ရၢၢ်ခၢၣ်လီၤ. ယအဲၣ်ဒိးတဲဒုးရၢၢ်ခၢၣ်လီၤ. ရၢၢ်ခၢၣ်န့ၣ် ပကွၢ်ကဒါက့ၤန့ၣ် ဒ်သိးယတဲမဟါလီၤ. အဝဲတၢ်ဒုးတၢ်ယၤနံၣ်ပှဲၤန့ၣ် ကပာ်ဖျါထီၣ်ပှၤလၢအသံ ဒီးပှၤလၢအဘၣ်ဒိ ပှၤလၢအတအိၣ်လၢၤဘၣ်န့ၣ် အဝဲတအိၣ်နါစိၤဘၣ်မးနီၤ. နာ်က့ဖဲမဟါတနံၤဃီဒီး အဝဲပာ်ဖျါထီၣ်ဝဲဒၣ်လၢ အသုးရ့ၣ်ခိၣ်သံတဂၤ အဃိသတးန့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မး ဒီးပထံၣ်ဘၣ်လၢ ပယီၤသ့ၣ်တဖၣ်န့ၣ် အဝဲကတဲာ်ကတီၤအသး လၢလၢပှဲၤပှဲၤလီၤ. ပမ့ၢ်ကွၢ်က့ၤဖဲ အဝဲန့ၣ် စံတွ့ၣ်မ့ၢ်ဂ့ၤ ကၠီဖၠူၣ်မ့ၢ်ဂ့ၤန့ၣ် အဝဲပကတဲဒ်သိးလၢ Mi-17 မ့ၢ်ဂ့ၤ ဒီးအဝဲ Jet Fighter မ့ၢ်ဂ့ၤသ့ၣ်တဖၣ်န့ၣ် အဝဲပာ်ဃာ်ဝဲ အဆံးသ့လီၤ ready မးမးလီၤ. ဒ်သိးအဝဲအခိၣ်အနၢ်လၢအဒိၣ်အထီသ့ၣ်တဖၣ်န့ၣ် ရၢၢ်ခၢၣ်မ့ၢ်လိၣ်နီၢ်ကီၢ်ဒီး စံၣ်ဃ့ၢ်ဝဲဒၣ်မ့ၢ်တသ့မ့ၢ်တဘၣ် မ့ၢ်တပူၤလၢၤဘၣ်န့ၣ် အဝဲသ့ၣ်တဖၣ်န့ၣ် ကဃုကျဲ ဒီးကက့ၤစံၣ်ကွံာ်ဝဲဒၣ်န့ၣ်လီၤ. ပထံၣ်ဘၣ်လၢဝူၢ်ဒါတနီၤ အဝဲဟးထီၣ်ကွံာ်လၢ ကၠီဖၠူၣ် ဒီးဟးထီၣ်ကွံာ်ဝဲဒၣ်လၢ စံတွ့ၣ် သ့ၣ်တဖၣ်န့ၣ် ဒီးအဝဲန့ၣ် ဟဲက့ၤစံၣ်ဝဲဒၣ်လၢ နေပြည်တော် ပကတဲလဲၣ်န့ၣ် ဟဲက့ၤစံၣ်ဝဲဒၣ်လၢ နေပြည်တော် တနီၤ ဒီးက့ၤစံၣ်ဝဲဒၣ်ဆူဝ့ၢ်တကူၣ်တနီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးဒၣ်န့ၣ်လီၤ. အဃိသတးန့ၣ် ရၢၢ်ခၢၣ်အတၢ်ဒုးတၢ်ယၤန့ၣ် ဆူၣ်ထီၣ်ဝဲဒၣ်ဒိၣ်မး, ဒီးဖဲမဟါတနံၤန့ၣ် ယထံၣ်ဝဲဒၣ်လၢ တၢ်ကစီၣ်ဟး Western News ဟီန့ၣ် ပာ်ဖျါဒၣ်လၢ ARSA ဒီးရၢၢ်ခၢၣ်န့ၣ် တၢ်ဒုးကဲထီၣ်စ့ၢ်ကီးဖဲမီၢ်တီ 10 တက့ၢ်န့ၣ်လီၤ. ဘၣ်ဆၣ်ဒီးတၢ်လၢအလီၤဆီတခါဒီး အဝဲပကတဲလၢ Bangladesh အဝဲသ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ် ARSA ဒီး ASO အတၢ်ကရၢကရိပှၤသုးသ့ၣ်တဖၣ်န့ၣ် အဝဲန့ၣ် ဒီဖုဒီဂီၤ တဲဝဲဒၣ်လၢပှၤကွဲးတၢ်ဟီန့ၣ် တဲဒၣ်လၢကအိၣ်လၢပှၤ 200 ဘျဲၣ်ညါမ့ၢ်နီၤ. အဃိသတးဒီးမ့ၢ်ထဲလဲၣ်တမ့ၢ်ထဲလဲၣ်ဒီး တယါတဘၣ်မ့ၢ်နီၤ. ဒီးဖဲလၢရၢၢ်ခၢၣ်နုာ်လီၤဒုးဝဲဒၣ်တၢ်တဝီညါအံၤ ဟူးထီၣ်ဂဲၤထီၣ်တၢ်တဝီညါအံၤန့ၣ် ပထံၣ်ဘၣ်လၢ ပယီၤအသုးန့ၣ်ဖီၣ်န့ၢ်ဝဲဒၣ် တဲသံသုံးပါးမ့ၢ်နီၤ. အဝဲန့ၣ်န့ၣ် သံသုံးပါးန့ၣ် တၢ်စှၤန့ၢ်ဝဲဒၣ်ပှၤ 30 ဘျဲၣ်ဘၣ်န့ၣ် AA အနံၣ်စၢ်သူၣ်တဂၤပာ်ဖျါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤ တၢ်အိၣ်သးန့ၣ်အဃိသတးဒီး တၢ်ဒုးတၢ်ယၤန့ၣ် ဆူၣ်ထီၣ်ဒီးပတဲသ့လီၤမ့ၢ်. ခီပညီန့ၣ် မၤကဒါဝဲဒ်သိးယတဲမဟါကိၣ်လီၤ. ရၢၢ်ခၢၣ်န့ၣ်အိၣ်ဘှံးကလာ် နခီဖျိလၢပှၤသူၣ်ဘီၣ်သးစၢ်သ့ၣ်တဖၣ်ထီၣ်တၢ်မၤလိ တဝံၤတတ့ၢ်ဒံးဘၣ် တၢ်ဒုးတၢ်ယၤန့ၣ် နဒုးတရှ့ၣ်တရှ့ၣ်လီၤမ့ၢ်နီၤ. ခီပညီန့ၣ် ဘၣ်ကတီၤသးလၢတၢ်စုကဝဲၤမ့ၢ်ဂ့ၤ ကတီၤသးလၢပှၤဂံၢ်ဘါမ့ၢ်ဂ့ၤ ကတီၤသးအကလုာ်ကလုာ်လီၤ. အဒိပကတဲရၢၢ်ခၢၣ်လၢအဝဲ ပကတဲလၢတၢ်ပၢၢ်ဆၢမီၤ ဒီးအဝဲန့ၣ်န့ၣ် တၢ်အတလီၤမုၢ်လီၤဖးဖုတအါဘၣ် ဒီးအိၣ်ဒီးတၢ်ပကတဲလဲၣ်တၢ်လၢတၢ်ပှဲၤဒိၣ်တကဲးမး. အဃိသတးန့ၣ်ဒီးအဝဲန့ၣ်န့ၣ် အိၣ်ဝဲဒၣ်ဒီး တၢ်ဆိကမိၣ်ဆိကမးထီၣ်ဘး တၢ်ပှၤကူၣ်ဘၣ်ကူၣ်သ့န့ၣ်အါစ့ၢ်ကီး အဝဲန့ၣ်ကဘၣ်ကတဲာ်ကတီၤကဘၣ် recruit က့ၤဝဲ တနံၣ်တနံၣ်န့ၣ် ပှၤအိၣ်လၢကထိကထိမးနီၤ. မ့ၢ်နကွၢ်လၢကီၢ်သူလ့ၤဟီဒီး တနံၣ်တနံၣ်န recruit ပှၤကညီမးအိၣ်လီၤလၢပကတဲ ပှၤလၢဆံ လၢအကယၤဒိၣ်လီၤမးနီၤ. ကီၢ်သူလ့ၤဒီဘ့ၣ် လၢကထိကလးမးတအိၣ်ဘၣ်. အဃိသတးန့ၣ်ဒီး မ့ၢ်ဝဲဒၣ် စိန်ခေါ်မှု တၢ်တာ်တၢ်တခါစ့ၢ်ကီးန့ၣ်လီၤန့ၣ် အဝဲပတဲသ့လီၤ. ဒီးဆူညါတခါန့ၣ် တၢ်လၢယအဲၣ်ဒိးတဲန့ၣ် အဝဲသုးခိၣ်ကွၢ်မီၣ်တဲဝဲဒၣ်တၢ်ကတိၤမဟါတခါ ဘၣ်ဃးလၢ unity လီၤ. Uniformity လီၤ. တၢ်ဃူတၢ်ဖိးအကျဲလီၤ. လၢတၢ်တမံၤဃီအကျဲလီၤ. ဘၣ်ဆၣ်သနာ်က့န့ၣ် ခီဖျိလၢတၢ်အိၣ်သးန့ၣ် ခီပညီန့ၣ် တၢ်အိၣ်သးန့ၣ် ပကတဲလၢ တၢ်ဖံးသကိးမၤသကိးန့ၣ် တၢ်ထံၣ်လိာ်သးကမၣ် တၢ်ထံၣ်လိာ်သးတအိၣ်ခ့ဘၣ်န့ၣ် တၢ်မနုၤလဲၣ်န့ၣ် အဝဲ ခီ ခီပညီပှၤတနီၤနီၤဆိကမိၣ်ဒၣ် NUG န့ၣ် ကအိၣ်လၢကလုာ်ဒူၣ်ဖိအဖီခိၣ်, ကလုာ်ဒူၣ်ဖိန့ၣ် ဆိကမိၣ်ဒၣ်လၢကအိၣ်လၢ NUG အဖီခိၣ်, ဒီးအဝဲန့ၣ်န့ၣ် ကဲထီၣ်တၢ်ကီတၢ်ခဲစ့ၢ်ကီးန့ၣ်လီၤ. ဒီးဒ်လၢတၢ်ဃူတၢ်ဖိးကအိၣ်အဂီၢ်န့ၣ် မ့ၢ်ဝဲဒၣ် ပှၤကိးဂၤဒဲးအမူဒါ လၢကဘၣ်သ့ၣ်ညါဝဲဒၣ်တၢ်အိၣ်ယုၢ်မူတၢ်အိၣ်ခးမူ, ကဘၣ်အိၣ်ဒီးတၢ်မ့ၢ်တၢ်ဒၣ်ဝဲ, ကဘၣ်အိၣ်ဒီးတၢ် ပကတဲလၢ ခီပညီ နကဲသုတဖုဂ့ၤတဖုဂ့ၤန့ၣ် ကဘၣ်အိၣ်ဒီး criteria ဒၣ်ဝဲမ့ၢ်နီၤ, နစံးစ့စံးညိ ကဘၣ်အိၣ်မ့ၢ်နီၤ, ခီပညီနီၣ်ထိၣ်နီၣ်တဲာ် န့ၣ် ကဘၣ်အိၣ်က့ၤ, မ့ၢ်တအိၣ်ဘၣ်န့ၣ် တဘျီတခီၣ်န့ၣ် နဆိဖီတၢ်, တဘျီတခီၣ်န့ၣ် နမၤကမၣ်တၢ်, တဘျီတခီၣ်န့ၣ် နမၤ တၢ်တဖိမံၤဖိဘ့အီၤန့ၣ်အိၣ်မ့ၢ်နီၤ, အဝဲန့ၣ်မ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် သုးခိၣ် ကွၢ်မီၤတဲဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် မ့ၢ်ကွၢ်က့ၤလၢထးကီၢ်ပၤတပၤန့ၣ် တၢ်ဒုးတၢ်ယၤန့ၣ် ပကတဲ ဒ်သိးဆ့ညီနီၤအဖွဲ့န့ၣ် တၢ်ဒုးတၢ်ယၤန့ၣ် ဆူၣ်ဝဲဒၣ်ဒိၣ်မး, ဒီးဆူၣ်စ့ၢ်ကီးဝဲဒၣ်ဒီးလၢ မီၤစိရိၤအဘၢၣ်စၢၤန့ၣ်လီၤ. ဒီးဒ်န့ၣ်အသိးန့ၣ် ပကွၢ်က့ၤပသးတမုာ်ဘၣ်တခါလၢ အဝဲ ဘိၣ်နကါအူစီၣ် ခီပညီဘိၣ်နကါတီခိၣ်ရိၣ်မဲဝဲဒၣ်တၢ်ပၢၢ်ဆၢ အကရၢ ဒီးဘိၣ်နကါတီခိၣ်ရိၣ်မဲဝဲဒၣ်ပယီၤတၢ်ပၢၢ်ဆၢ အဟီၣ်ကဝီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပကဖ PDF လၢအအိၣ်လၢ NUG အဖီလာ်သ့ၣ်တဖၣ်န့ၣ် မ့ၢ်အတဲအါလိာ်အသးဒ်လဲၣ် မၤဝဲဒ်လဲၣ်ဒ်တသ့ၣ်ညါဘၣ်. နာ်က့အီၤန့ၣ် အဝဲသ့ၣ်တဖၣ်ကဒဲကဒဲန့ၣ် အခီပညီန့ၣ် conflict အတၢ်ဘၣ်ဂံာ်ဂူာ် တၢ်တဖိမံၤဖိဘဲလိာ်သးအိၣ်ထီၣ် ဒီးတၢ်ဖုၣ်ထံၣ်ဖုၣ်ထီစ့ၢ်ကီးန့ၣ် အိၣ်ထီၣ်ဝဲဒၣ်န့ၣ်လီၤ. လၢတၢ်ဂ့ၢ်အဃိသတးဒီး ကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤလၢတဖုဒီးတဖု တကရၢဒီးတကရၢအဘၢၣ်စၢၤန့ၣ်လီၤ. အဝဲန့ၣ်တၢ်လၢပအဲၣ်ဒိးတဲအီၤတခါ ဒီးဒ်န့ၣ်အသိးန့ၣ် ပကွၢ်ကဒါက့ၤလီၤ. တၢ်လၢပှၤကညီန့ၣ် အဝဲ ကိးလၢပှၤကညီ နညီန့ၣ်နဖှီၣ် တဘျီတခီၣ်န့ၣ် ပကွၢ်က့ၤလၢ Russia တၢ်အိၣ်သးန့ၣ် ဖဲ 1991 န့ၣ် အဝဲ 90 ဘျဲၣ်ဖဲန့ၣ်မ့ၢ်နီၤ, အဝဲန့ၣ်န့ၣ် 90 ဘျဲၣ်ဖဲန့ၣ်န့ၣ် ပထံၣ်ဘၣ်လၢ ပယီၤ sorry, Russia ဟ့ၣ်လီၤက့ၤတၢ်သဘျ့အဆၢကတီၢ်န့ၣ် အဝဲတပာ်ဝဲဒၣ် ဖဲန့ၣ်အခါန့ၣ်န့ၣ် အတၢ်စုကဝဲၤ လၢပကတဲလဲၣ်န့ၣ် nuclear န့ၣ် အါကတၢၢ် အါန့ၢ်ဒ်သရိာ်မးဖဲန့ၣ်အခါန့ၣ် အိၣ်ဝဲဒၣ် ခီပညီန့ၣ် 1900 ပှၤကွဲးလၢလံာ်ပူၤလဲၣ်ပူၤလီၤ တသ့ၣ်ညါဘၣ်, 1900 လံ, ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် ပကတဲလဲၣ်န့ၣ် အဝဲသ့ၣ်တဖၣ်န့ၣ် ဒိကနၣ်ဝဲဒၣ် UK မ့ၢ်ဂ့ၤ, France မ့ၢ်ဂ့ၤ, အမဲရကၤမ့ၢ်ဂ့ၤ အကလုာ်လၢ စံးဝဲဒၣ်လၢတလိၣ်ဘၣ်, နတၢ်စုကဝဲၤန့ၣ် နဟ့ၣ်က့ၤလၢ Russia, ဒီးအဝဲန့ၣ်န့ၣ် နတၢ်စုကဝဲၤဒီးနဟ့ၣ်က့ၤလၢ Russia, ဒီးအဝဲ မုၢ်တနံၤလၢ Russia မ့ၢ်မၤဖုနၤတၢ်တမံၤမံၤန့ၣ် အဝဲထံကီၢ်ဖးဒိၣ်သ့ၣ်တဖၣ်န့ၣ် ကဟ့ၣ်က့ၤအီၤ cover, ကဟ့ၣ်က့ၤအီၤတၢ်ဒီသဒၢ န့ၣ်လီၤန့ၣ် အဝဲတၢ်အၢၣ်လီၤဒ် ဘၣ်ဆၣ်သးတုၤလၢတၢ်တပှၢ်တၢၢ်လီၤန့ၣ် အဝဲဒ်န့ၣ် မ့ၢ်ဝဲဒၣ်တၢ်တခါလၢ အလီၤသးဘၣ်ဒိ ဒီးမ့ၢ်ဝဲဒၣ်တၢ်တခါလၢ ပကတဲလဲၣ်န့ၣ် ခီပညီန့ၣ် မ့ၢ်ဝဲဒၣ်တၢ်တခါလၢ အလီၤတသိၣ်မံသးမုာ်အီၤ ပှၤအၢၣ်လီၤဃဲဃဲဒီး ခဲအံၤတမၤစၢၤလီၤဘျီဒုးကဲထီၣ်တၢ်ကီတၢ်ခဲလီၤန့ၣ် အဝဲမ့ၢ်တၢ်တခါလၢတၢ်မၤလိဖးဒိၣ် လၢပှၤသုးမုၢ်သံၣ်ဘိသ့ၣ်တဖၣ် ကဘၣ်ပာ်သူၣ်ပာ်သး ဒီးသုးမုၢ်သံၣ်ဘိသ့ၣ်တဖၣ် ကဘၣ်ဒိသူၣ်ဒိသးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဒ်န့ၣ်အသိးန့ၣ် တၢ်လၢ ပကတဲလဲၣ်န့ၣ် တၢ်လၢပှၤမၤတၢ်ခဲလၢာ်န့ၣ် က့ၤတၢ်ဝံတၢ်တ့ၢ်န့ၣ် အိၣ်ဒၣ်လၢသုးကဝီၤလီၤ. ပကွၢ်က့ၤလၢအမဲရကၤခဲန့ၣ် တဲဒ်အဝဲန့ၣ်န့ၣ် Donald Trump န့ၣ် လိၣ်ဘၣ်ဝဲဒၣ် ပကတဲ Greenland လီၤ. Greenland ဟီန့ၣ်န့ၣ် အိၣ်ဝဲဒၣ်လၢ Denmark အတၢ်ပၢတၢ်ပြးအဖီလာ်, ဒီးအဝဲန့ၣ်န့ၣ် အိၣ်စ့ၢ်ကီးလၢ Denmark တၢ်ပၢတၢ်ပြးအဖီလာ်ဒီး အဝဲန့ၣ် ဆဲးလီၤစ့ၢ်ကီးဒီး Denmark အနီၣ်တယၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် Donald Trump အီၤန့ၣ် တဲဝဲဒၣ်လၢတၢ်ဝဲန့ၣ် သးကဘၣ်သ့က့ၤတသ့က့ၤန့ၣ် ရ့ၣ်ထၢၣ်ပာ်ဖျါဝဲဒၣ်လၢ ခီပညီန့ၣ် တလီၤတံၢ်ဘၣ်. ဘၣ်ဆၣ်သနာ်က့န့ၣ်ဟီန့ၣ် အဝဲအကစၢ် နိုင်ငံရေးဝန်ကြီး ဟီန့ၣ် တဲဝဲဒၣ်လၢ နီၢ်နီၢ်ဟီန့ၣ် တမ့ၢ်လၢတၢ်ကနုာ်လီၤသ့န့ၢ် တၢ်ကနုာ်လီၤပၢန့ၢ်ကန့ၣ်ဒီး တမ့ၢ်တၢ်ပာ်သးအိၣ်ဘၣ်. ဘၣ်ဆၣ်သနာ်က့ထဲတမံၤဟီန့ၣ် မ့ၢ်ကဃ့ပှ့ၤက့ၤဝဲဒၣ်လၢ အဝဲ Denmark အိၣ်ဧါန့ၣ် အဝဲတၢ်ဆိကမိၣ်အိၣ်ထီၣ်လီၤ. ဒီးဟ့ၣ်ဝဲဒၣ် ပှၤကွဲးကျိာ်ထံလံာ်ဟီန့ၣ် ကွဲးဒၣ်လၢတဂၤဟီန့ၣ် ကဟ့ၣ်ဝဲဒၣ် ပှၤနီၢ် ပှၤကညီတဂၤန့ၣ် ကဟ့ၣ်ပကတဲလၢ dollar 500, ဒီးတုၤလၢ 1 ကလီၢ် ဘၣ်ဆၣ် ဒီးပှၤနီၣ်ဂံၢ်ဖဲန့ၣ်န့ၣ် ပကတဲကထီၣ်ဘးလၢပှၤလၢကလးယံၤမ့ၢ်နီၤ ကလးကလးယံၤ, ဒီးအပှ့ၤဒုးကလီၤတဲာ်ဖးဒိၣ်လီၤ. ဒီးတကးဒံးဘၣ်န့ၣ် မ့ၢ်ပှ့ၤဝဲလံန့ၣ် တမ့ၢ်လၢ ခီပညီန့ၣ် ကလဲၤဟံးဝဲဒၣ်ပှၤသ့ၣ်ပှၤဝၣ်ကမီဟးဂီၤဝဲဒၣ်န့ၣ်ဘၣ် တမ့ၢ်ဘၣ်. အဝဲန့ၣ်န့ၣ် အိၣ်ဒၣ်ထဲတမံၤဒီး ဖျိးလီၤက့ၤဝဲဒၣ် Denmark နီတယၤ ဒီးကထီထီၣ်ဝဲဒၣ် US အနီတယၤန့ၣ်လီၤ. ပကွၢ်က့ၤလၢ US န့ၣ် ဟီၣ်ခိၣ်တၢ်ဒုးခံဘျီတဘျီဝံၤအလီၢ်ခံန့ၣ် ဒ်သိး Alaska မ့ၢ်ဂ့ၤ တၢ်မနုၤသ့ၣ်တဖၣ်န့ၣ် အဝဲပှ့ၤက့ၤဝဲဒၣ်လၢ Russia အအိၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်န့ၣ်အသိး ဒီးလၢတၢ်ဂ့ၢ်တခါအံၤအဃိသတးဒီး ပှၤအါဂၤသိသးဝဲဒၣ်လၢ Donald Trump န့ၣ် ဘၣ်မနုၤဃိလၢအသးလီတၢ်ဝဲလဲၣ်န့ၣ် ပှၤအါဂၤသိသးန့ၣ် နီၣ်ဂံၢ်တထံၣ် တၢ်လီၢ်ဖဲန့ၣ်န့ၣ် ဘၣ်ဃးလၢ ပကတဲ mineral ဟီၣ်လာ်တၢ်ထူးတၢ်တီၤသ့ၣ်တဖၣ်န့ၣ် မတၤတဂၤမးတခိၣ်ထီၣ်ဒံးဘၣ်. ခီပညီအိၣ်ပှဲၤဒီး ဟီၣ်လာ်တၢ်ထူးတၢ်တီၤ ဒီးခံခါတခါန့ၣ် မ့ၢ်ဒၣ်လၢ စစ်ရေးအရ လၢပကတဲသုးကဝီၤ တပၤန့ၣ် ဒ်သိးအဝဲန့ၣ်က tanker ဝဲဒၣ် တရူး ဒီးက tanker ဝဲဒၣ် Russia အဂီၢ်န့ၣ် ပကတဲလၢ Arctic သမုဒ္ဒရာမ့ၢ်နီၤ Arctic အပီၣ်လဲၣ်ပူၤဖဲန့ၣ်န့ၣ် အဝဲ ခီပညီန့ၣ် ကဆီလီၤဝဲဒၣ်အသုးမုၢ်သံၣ်ဘိဒီးမ့ၢ်တၢ်လီၢ်လၢအတၢ်လီၢ်ဘၣ်န့ၣ်လီၤ. ဘၣ်ဆၣ်ဒီးလၢတၢ်ဂ့ၢ်တခါအံၤအဃိသတးဒီး ပကွၢ်က့ၤလၢမဟါလၢ Germany မ့ၢ်ဂ့ၤ အဝဲ UK မ့ၢ်ဂ့ၤ ပြင်သစ် မ့ၢ်ဂ့ၤ ထံၣ်လိာ်အသးဒီး အဝဲတဲသကိးဒၣ်လီၤ. တဲဝဲဒၣ်လၢ Denmark န့ၣ် ခီပညီန့ၣ် ကဘၣ်ဆါတဘၣ်ဆါ မ့ၢ်တဆါဘၣ်ဖုသၢပျၢၤဟီန့ၣ် နတၢ်ခဲလၢာ်ဒုးအိၣ်လၢ Denmark စုပူၤလီၤ. ပှၤအါဂၤသိသးဒီး Denmark ကဆါအီၤဒုးတဆါဘၣ်. နကထဲတမံၤဟီဒုး အဝဲသ့ၣ်န့ၣ် အလၢကစၢ်ဒၣ်ဝဲ NATO အဖွဲ့ဝင်န့ၣ် ဘၣ်သ့ၣ်လၢကလဲၤသိၣ်ထီၣ်ဆီလီၤဝဲဒၣ်အသုးမုၢ် အသုးစခါ ဖဲန့ၣ်လီၤ. ပကွၢ်က့ၤလၢ Greenland န့ၣ် ပှၤလဲၤအိၣ်တ့ၢ်သ့ၣ်တဖၣ်န့ၣ် အိၣ်တ့ၢ်ဝဲဒၣ် လၢအနံၣ်လၢ ပကတဲကထိကထိလံမး လၢအနံၣ်လွံၢ်ကထိ ပှၤလဲၤအိၣ်ဒီးပှၤလီၤမၢ်ကွံာ်န့ၣ် အိၣ်ဒီဒူၣ်ဒီထၢ ခီဖျိလၢတၢ်ချံၣ်အဃိသတးန့ၣ်လီၤ. ဒီးဒ်န့ၣ်အသိး ပှၤအါဂၤသိသးဝဲဒၣ်ဟီန့ၣ် မ့ၢ်သိးအမဲရကၤဟီန့ၣ် ခီပညီတၢ်ခဲလၢာ်န့ၣ် အါတက့ၢ်လၢကတီၤဃာ်အသးလီၤ. ဒ်သိးပကတဲလၢ global warming ဒ်သိးဟီၣ်ခိၣ်အတၢ်ကလၢထီၣ်သ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးအီၤသုတအါတဂီၢ်ဟီဒီးအဝဲ ခီပညီန့ၣ် ဃုဝဲဒၣ်ကျဲ လၢကမၤထူၣ်ဖျဲးအသးလၢကျဲအကလုာ်ကလုာ်လီၤ. အဝဲန့ၣ်ခီဒီးမ့ၢ်ဝဲဒၣ်တၢ်တခါလၢ ပအဲၣ်ဒိးပာ်ဖျါနီၤ. ဒီးဆူမဲာ်ညါတခါန့ၣ် ဒ် Russia ပကတဲလၢ တၢ်ဟူးတၢ်ဂဲၤခဲအံၤန့ၣ် Russia ယထံၣ်လၢအဝဲန့ၣ် ပှၤကွဲးကျိာ်ထံဝဲဒၣ်လၢ Reuters တၢ်ကစီၣ်အပူၤကွဲးဝဲ ဒီး ပကတဲလၢ ပကတဲလဲၣ်န့ၣ် လၢ Maxima တၢ်ကစီၣ်န့ၣ် ကွဲးကျိာ်ထံဝဲန့ၣ်အိၣ်မးနီၤ. အဝဲ Ukraine တဲဝဲဒၣ်ဒ်လဲၣ်န့ၣ် ခဲအံၤန့ၣ် အဝဲပှၤဖၠါတီကွံာ်အမ့ၣ်အူဖးဆါသ့ၣ်တဖၣ်ခဲလၢာ်လံ. အဃိသတးန့ၣ် တၢ်ဒုးတၢ်ယၤန့ၣ် ကဆူၣ်ထီၣ်ဝဲဒၣ်လီၤ. တၢ်ဒုးတၢ်ယၤကဆူၣ်ထီၣ်လၢကျဲဒ်လဲၣ်န့ၣ် ခီဖျိလၢ Moscow ပကတဲအစိုးရ Moscow အစိုးရန့ၣ် ခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် ဒီဒူၣ်ဒီထၢ, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲယါလဲၣ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လၢခီပညီထံဖိကီၢ်ဖိတနီၤနီၤ ကဒူးကဒ့ၣ်ဒီး budget န့ၣ် တၢ်လၢတၢ်ဒုးတၢ်ယၤန့ၣ် နဒုးဒ့ယံာ်န့ၣ် နဒ့ဖီၣ်လီၤ, နဒုးဒ့ယံာ်န့ၣ် နဒ့ဖီၣ်လီၤ. အဃိသတးန့ၣ် အဝဲဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ကီတၢ်ခဲ ဒ်န့ၣ်အဃိသတးဒီး အဝဲန့ၣ်န့ၣ် တဲဝဲဒၣ်လၢ Zelenskyy တဲမုၢ်ဂီၤန့ၣ် တဲဝဲဒၣ်လၢ ကမၤဆူၣ်ထီၣ်ဝဲဒၣ်န့ၣ်လီၤ. န့ၣ်အဝဲ တခါလၢယအဲၣ်ဒိးတဲစ့ၢ်ကီးအီၤ, ဒီးဆူညါတခါန့ၣ် ယအဲၣ်ဒိးတဲလၢ တရူးနာ်က့န့ၣ် တၢ်ဖုၣ်ခီၣ်န့ၣ် နမ့ၢ်ကွၢ်ထံန့ၣ် အကီၢ်အံၤအဖိယံၤလီၤ. ဘၣ်ဆၣ်နာ်ပှၤကွၢ်ကီၢ်သ့ဒီးအါ, နီၣ်ဂံၢ်တၢထံၣ် technology ဒီးထီ, ဒီးတကးဒံးဘၣ်န့ၣ် အဝဲလီၢ်ခံန့ၣ် အမဲရကၤအိၣ်, နာ်လၢတၢ်ဂ့ၢ်အဃိသတးန့ၣ်န့ၣ် လၢ Indo-Pacific အကိးညါပူၤန့ၣ် အဝဲယထံၣ်လၢတရူး ပှၤဘၣ်မူဘၣ်ဒါဃ့ထီၣ်ဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ်လၢအဝဲန့ၣ် ကကးကွဲးယီၤလၢ အဝဲန့ၣ်န့ၣ် တရူးတဲဝဲဒၣ်လၢပှၤသ့ၣ်တဖၣ်န့ၣ် တဘၣ်မၤအါထီၣ်ဝဲဒၣ်အသုးမုၢ်သံၣ်ဘိ, ခီပညီမၤအါထီၣ်အသုးမုၢ်သံၣ်ဘိဒီး ကဲထီၣ်ဝဲဒၣ်တၢ်လီၤပျံၤလီၤဖုး, တၢ်ဘၣ်ယိၣ်ဘၣ်ဘီ လၢအဝဲန့ၣ်န့ၣ် ပကတဲလဲၣ် တၢ်ဘၣ်ယိၣ်ဘၣ်ဘီလၢ တရူးအဂီၢ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးတခါ နခီဒုးပှၤလူၤထွဲထဲလဲၣ် တလူၤထွဲထဲလဲၣ်အီၤဒုး ဒိးသန့ၤအသးလၢအဝဲဖုၣ်ခီၣ်ကစၢ်လီၤ. ဒီးအသိၣ်အမှံသ့ၣ်တဖၣ်လီၤ. ဒီးဒ်န့ၣ်အသိးန့ၣ် ယလဲၤဖးလၢ Reuters တၢ်ကစီၣ်တခါန့ၣ် အဝဲကဲအီၤတၢ်လီၤနံၤ, အဝဲဒီး Donald Trump တဲဝဲဒၣ်ဒ်လဲၣ်န့ၣ် ဘၣ်ဃးလၢပကတဲလၢ Latin America သ့ၣ်တဖၣ်န့ၣ် ထံကီၢ်သ့ၣ်တဖၣ်န့ၣ် ခဲအံၤန့ၣ် တရူးအသုးမ့ၢ်ဂ့ၤ Russia အသုးမ့ၢ်ဂ့ၤန့ၣ် ကြၢးဟးထီၣ်ကွံာ် ဒီးတကြၢးအိၣ် တကြၢးမၤဘူဝဲမး, မ့ၢ်မၤဘူဒီး ပကတဲမ့ၣ်အူမ့ၢ်လဲၣ်ဒီး မ့ၢ်အီၣ်တပိၢ်အသံသိဒီး မ့ၢ်အီၣ်တပိၢ်အဃ့သံဒီး ကအီၣ်ဘၣ်ဖုး ကအီၣ်ဘၣ်ဖုးဃုာ်ဒီးအသံသိလီၤန့ၣ် အဝဲတဲဆိဃာ်လၢဝဲဒၣ်လံ. ဒီးအဝဲန့ၣ်န့ၣ် ယထံၣ်လၢပှၤလဲၤ comment တၢ်ဟီဒီး တၢ်ကစၢ်ကဒဲကဒဲလဲၣ် အိၣ်လီၤကီၢ်လီၤဝါလီၤ. ဒီးအဝဲတဲဒၣ်ဒ်လဲၣ်န့ၣ် မ့မ့ၢ်စံဒ်န့ၣ်ဘၣ်ဒီး တရူးမ့ၢ်ဟးထီၣ်ဘၣ်ဖုးလၢပကတဲလၢ Latin America တၢ်လီၢ်တၢ်ကျဲ Russia မ့ၢ်ဟးထီၣ်ဘၣ်ဖုးန့ၣ် အမဲရကၤနာ်က့န့ၣ် တဲဒၣ်လၢ ဒ်သိး Indo-Pacific အကိးညါပူၤ လၢကမၤဒၣ် ပကတဲ military exercise ဒ်သိးမၤသကိးဝဲဒၣ် ယိၤမ့ၢ်ဂ့ၤ ဒီးမၤသကိးဝဲဒၣ်ဒီး ပကတဲလၢ South Korea မ့ၢ်ဂ့ၤ Philippines မ့ၢ်ဂ့ၤ ထံကီၢ်သ့ၣ်တဖၣ်န့ၣ် တဘ့ၣ်ဘၣ်တဘ့ၣ်န့ၣ် ကြၢးလၢအဝဲန့ၣ် တၢ်တ ခီပညီန့ၣ် တၢ်တတူၢ်လိာ်ဘၣ် ဒီးလၢအဘူးကတၢၢ်န့ၣ် Taiwan နာ်က့န့ၣ် အမဲရကၤတကြၢးဂိာ်ကၠူဂိာ်ခီၣ်ဘၣ်န့ၣ် အဝဲတဲဘၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ်ဒီး တဘ့ၣ်ဒုတဘ့ၣ် တဖုဒီးတဖု တကရၢဒီးတကရၢဒု ဂုာ်လိာ်ဂဲၤလိာ် ပာ်ဒူပာ်ဃိၣ်သးကိးဖုဒဲးလီၤ. ဒီးတခါန့ၣ် ဆူမဲာ်ညါတခါန့ၣ် ပထံၣ်ဘၣ်လၢမဟါန့ၣ် လၢ Minnesota န့ၣ် အဝဲန့ၣ်ကိးဝဲဒၣ်လၢ ARSA ဟးဖီၣ်ပှၤကူပှၤကညီသ့ၣ်တဖၣ်ဒီး ပှၤကညီဖိနာ်က့ဒီး ကြၢးပလီၢ်သူၣ်ပလီၢ်သးစ့ၢ်ကီးလီၤ. ဒီးကြၢးပလီၢ်သူၣ်ပလီၢ်သးတကးဒံးဘၣ်န့ၣ် ပှၤလၢအတၢ်အိၣ်ဒီး UN ပကတဲလဲၤဃုာ်ဒီး immigration လီၤတံၢ်လီၤဆဲး တရားဝင် သ့ၣ်တဖၣ်အီၤဒုဒီး တအိၣ်လၢကဆီခိၣ်ဒု တလိၣ်လၢပျံၤတၢ်ဘၣ်. အဃိသတးန့ၣ်ဒီး ပှၤကညီဖိအံၤမၤတၢ်ဝံယဲၢ်ကၠိဒံး အိၣ်လၢကီၢ်ပူၤဒီးပျံၤပယီၤခး အိၣ်လၢယိၤကီၢ်ဒီးလဲၤမၤတအိၣ် လဲၤဝဲလၢကီၢ်ချၢဒီး ပှၤမၤကလီလၢဒ်န့ၣ် ဒီးတၢ်ကီတၢ်ခဲဒုကအိၣ်ဝဲကလုာ်ကလုာ်လီၤ. တခါဒီး လၢတၢ်အိၣ်သးဒ်န့ၣ်အဃိသတးဒီး ပထံၣ်ဘၣ်လၢ ပယီၤ sorry အဝဲ ဒ်န့ၣ်အဃိသတးန့ၣ်န့ၣ် တၢ်ဟ့ၣ်ပလီၢ်ဒုအိၣ်ဝဲကလုာ်ကလုာ်လီၤ. နာ်က့ဒီး ဘၣ်ပာ်သူၣ်ပာ်သး နဘၣ်ဒိသူၣ်ဒိသးလီၤမ့ၢ်နီၤ. ဒီးတကးဒံးဘၣ်န့ၣ် အမဲရကၤန့ၣ်ဟ့ၣ်ပလီၢ်ဝဲဒၣ် ဒီး ပကတဲလၢ Iran ခဲန့ၣ် အပဒိၣ်ပှၤသ့ၣ်တဖၣ်န့ၣ် အဝဲ ပှၤဆန္ဒပြအီၤ လၢခီပညီန့ၣ် ကဘၣ်စံၣ်လီၤကွံာ် ကဘၣ်မၤတၢ်မနုၤမနုၤ ပထံၣ်ဘၣ်လၢပှၤသံသ့ၣ်တဖၣ်န့ၣ် သံအါအါဂီၢ်ဂီၢ်လံ. ဒီးလၢသံအါအါဂီၢ်ဂီၢ်ဒံးအဃိသတးန့ၣ်ဒီး အဝဲ Iran ပှၤဘၣ်မူဘၣ်ဒါတဂၤကွဲးဒၣ်လၢလံာ်ပူၤတက့ၢ်ဖိလီၤ. တဲဝဲဒၣ်လၢပှၤမၤတၢ်ခဲအံၤခဲလၢာ်န့ၣ် မ့ၢ်ဒၣ်ဝဲပှၤလီၢ်ခံန့ၣ် မ့ၢ်ဒၣ်ဝဲအမဲရကၤအိၣ်, ဒီးအမဲရကၤတကြၢးလၢ နုာ်လီၤဆူၣ် နုာ်လီၤဆဲး နုာ်လီၤပာ်ဝံၤဃုာ်လၢတၢ်မၤဝဲအံၤအကျါဘၣ်န့ၣ်လီၤန့ၣ် အဝဲ မ့ၢ်ဝဲဒၣ်တၢ်တခါလၢအဝဲသ့ၣ်တဖၣ် တဲဝဲဒၣ်လၢတၢ်ကစီၣ်ပူၤလီၤ. ဒီးပမ့ၢ်ကွၢ်က့ၤအမဲရကၤန့ၣ် တၢ်လၢတၢ်ဝးန့ၣ်မ့ၢ်အိၣ်န့ၣ် အဝဲမၤဝဲ ဒ်သိးပကတဲလၢ Venezuela န့ၣ် ခီဖျိလၢအဝဲသ့ၣ်တဖၣ်န့ၣ် တၢ်ဟဲဝးနုာ်အိၣ်ဝဲဒၣ်အဃိသတးဒီး အဝဲသ့ၣ်တဖၣ်န့ၣ် ပကတဲလဲၣ်န့ၣ် အတၢ်ဟဲဝးနုာ်အိၣ် ဒီးတၢ်ဖိမုၣ်ဖိဘဲအိၣ် ဒီးသိတၢ်မနုၤ ထူတၢ်မနုၤအိၣ်အဃိသတးန့ၣ် ခဲအံၤန့ၣ် ကအိၣ်ထီၣ်မုၢ်ကျိၤဝဲၤကွာ်လီၤ. လၢကမၤဝဲဒၣ်ဒ်န့ၣ်အဃိသတးဒီး အဝဲန့ၣ်န့ၣ် ကီၢ်ခိၣ်န့ၣ် လဲၤဖီၣ်ညီညီဖိလီၤ. ဒီးကီၢ်ပယီၤပူၤဒီးတၢ်တိၢ်တၢ်နီတမံၤဒီး အဝဲ ကဘၣ်မၤဝဲန့ၣ်ဟီဒီး တစ့ဝံၤစါယံၤဘၣ်, တထၢနုာ်လၢခိၣ်နူာ်ယံၤဘၣ်, တဒိသူၣ်ဒိသးယံၤဘၣ်. အဝဲန့ၣ်ဟီဒီးတၢ်လၢပကဘၣ်နၢ်ပၢၢ်အီၤ တၢ်လၢထံရူၢ်ကီၢ်သဲးန့ၣ် ပှၤခဲလၢာ်န့ၣ် ပှၤကွၢ်န့ၣ် interest လီၤ, political interest န့ၣ်အိၣ်ဒၣ်မနုၤလဲၣ်, က့ၤကတၢၢ်ခဲလၢာ်န့ၣ် အိၣ်ဒၣ်လၢ interest, economic interest လီၤမး. အဃိသတးန့ၣ် တရူးန့ၣ် အဝဲ အတၢ်ဘၣ်ထွဲဒီးကီၢ်ပယီၤန့ၣ် ခီဖျိလၢ interest အိၣ်အဃိသတး, ခီဖျိလၢဘျၢလီၤဃာ်စ့ဒိၣ်ဒိၣ်မုၢ်မုၢ်အဃိသတးဒီး အဝဲန့ၣ်န့ၣ် ကဲထီၣ်ဝဲဒၣ်တၢ်တခါလၢ အဝဲသ့ၣ်တဖၣ်ဟူးဂဲၤ ဒီးအဝဲသ့ၣ်တဖၣ် ပာ်ဖှိၣ်မၤသကိးဝဲဒၣ်န့ၣ်လီၤ. တၢ်ဘၣ်ဘျုးဘၣ်ဖှိၣ်မ့ၢ်တအိၣ်န့ၣ် တမၤတၢ်မနုၤနီတမံၤဘၣ်. Russia စ့ၢ်ကီးန့ၣ် မၤစၢၤဝဲဒၣ် ကီၢ်ပယီၤန့ၣ် လၢမနုၤအဃိလဲၣ်န့ၣ် ဟဲစဲလီၤဝဲဒၣ် ပကတဲလၢ ratify အခီပညီန့ၣ် စဲဝဲဒၣ် contract လၢကဒုးဝဲဒၣ် MOU, ပကတဲစဲဝဲဒၣ် MOU လၢတၢ်ဖံးသကိးမၤသကိးလၢ ဘျုးတဝဲၢ်လၢကဒုးဝဲဒၣ် solar radiation အမ့ၢ် nuclear တၢ်မနုၤလဲၣ် တၢ်သ့ၣ်တဖၣ်န့ၣ် အဝဲကဒုးအိၣ်ထီၣ်အဃိသတးဒီး သ့ၣ်ညါဝဲဒၣ်လၢမ့ၢ်ဟဲအိၣ်ဘၣ်ဖဲန့ၣ်အီၤန့ၣ် ပကတဲလၢ ဘျုးတဝဲၢ်ပီၣ်လဲၣ်နာ်က့န့ၣ် အဝဲကဆီလီၤဘၣ်အသုး ဒီးကကဲထီၣ်ဝဲဒၣ်တၢ်ဘၣ်ယိၣ် ခီပညီန့ၣ် ပကတဲအခီၣ်တဃာ် စုဃံခီၣ်တဃာ်ကအိၣ်အါထီၣ်ဝဲဒၣ်ဖဲန့ၣ်မ့ၢ်နီၤ. အဃိသတးန့ၣ်မ့ၢ်ဝဲဒၣ်တၢ်တခါလၢ နဘၣ်ပာ်သူၣ်ပာ်သး ဒီးနဘၣ်ဆိကမိၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤဟီဒုးဆိကမိၣ်သးယကတဲဘၣ်ယပှဲၤန့ၣ်သနီၤ, ဆူမဲာ်ညါတဆၢဒီးထံၣ်လိာ်သးသၢ တၢ်ကစီၣ်မ့ၢ်ဟဲထီၣ်အသီန့ၣ်နီၤ, တဲဘၣ်ယပှဲၤန့ၣ် မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ပှဲၤပှဲၤဘၣ်ကိးနီၢ်ဂၤဒဲးတက့ၢ်. တၢ်ဘျုး.